ကညီကီၢ်စဲၣ်ဝ့ၢ်ကီးတရံးအဖီခိၣ် ကဝီၤဒ့နီၣ်ဂံၢ် 5 အပူၤ ဖဲလါဒံၣ်စ့ဘၢၣ် 26 သီနံၤဟါခီအကတီၢ်န့ၣ် ဟံၣ်အဖျၢၣ် 40 ဘျဲၣ်ဃၣ်ဃၣ် မ့ၣ်အူအီၣ်ဟးဂီၤကွံာ်ဝဲအဂ့ၢ် တၢ်သ့ၣ်ညါဘၣ်လၢ လီၢ်ကဝီၤကမျၢၢ်ဖိတဖၣ်အအိၣ်န့ၣ်လီၤ. မ့ၣ်အူစးထီၣ်အီၣ်တၢ်ဖဲလါဒံၣ်စ့ဘၢၣ် 28 သီနံၤ ဟါ 11 နၣ်ရံၣ်အဆၢကတီၢ်ဝံၤ မ့ၢ်ပှၤဒွဲၣ်အူဝဲအဂ့ၢ် လီၢ်ကဝီၤဖိကမျၢၢ်တဂၤတဲဝဲန့ၣ်လီၤ. မ့ၢ်ပှၤဒွဲၣ်အူတၢ်လီၢ်, ဖဲမ့ၣ်အူအီၣ်တၢ်လီၢ်န့ၣ် ပှၤကညီတအိၣ်နီတဂၤဘၣ်, ကမ့ၢ်ဒၣ်တၢ်ဒွဲၣ်အူအီၣ်လီၤ. ပကဝီၤဒ့အပူၤန့ၣ် ပတထံၣ်ပှၤသုးဖိဟဲဘၣ်အဂ့ၢ် တဲဝဲန့ၣ်လီၤ. ကမျၢၢ်အါတက့ၢ်လၢအိၣ်ဖဲကဝီၤဒ့တဖၣ်အံၤအပူၤန့ၣ် ဘၣ်ဃ့ၢ်သုးသုးလီၢ်သုးကျဲသးဝံၤ မ့ၣ်အူအီၣ်တၢ်တၢ်ဂ့ၢ်ခီၣ်ထံးခီၣ်ဘိတခီ ကျိဖးဒိၣ်လီၤဘၣ် သုးကီၣ်ကးအသုးတဖၣ်ဒွဲၣ်အူအီၣ်ဝဲ မ့တမ့ၢ် တၢ်ဘျၣ်တဖၣ်မၤဟးဂီၤကွံာ်ဝဲ ဟံၣ်တြဲၤအဆၢကတီၢ်အူအီၣ်ကွံာ်ဝဲသ့ တၢ်ဂ့ၢ်တဖၣ်အဃိ ကဲထီၣ်သ့ဝဲအဂ့ၢ် လီၢ်ကဝီၤဖိတဂၤတဲဝဲန့ၣ်လီၤ. ကဝီၤဒ့ဝဲန့ၣ်အိၣ်ဘူးဒီးသုးကီၣ်ကးအသုးတဖၣ်အိၣ်တၢ်လီၢ်အဃိ တၢ်ဒီသဒၢကမျၢၢ်တဖၣ်ကလဲၤမၤစၢၤတၢ်အဂီၢ် မ့ၢ်တၢ်အိၣ်သးလၢကီခဲဝဲအဂ့ၢ် တၢ်သ့ၣ်ညါဘၣ်လၢသုးကျိၤတဖၣ်အအိၣ်န့ၣ်လီၤ. တကးဘၣ်ဖဲမဟါတဟါန့ၣ် သုးကီၣ်ကးတကပၤခးလီၤကျိဖးဒိၣ် ကျိဖိတဖၣ်အိၣ်ဝဲအဂ့ၢ် ဘီၣ်သိၣ်ဝါသုးကျိၤပှၤတဲတၢ်ပၢ ဘိၣ်ပွဲဒီၣ်တဲဝဲလီၤ. ဖဲဟါ 8 နၣ်ရံၣ် 9 နၣ်ရံၣ်ဃၣ်ဃၣ်န့ၣ် သုးကီၣ်ကးခးလီၤတၢ်လၢကျိဖးဒိၣ်ကျိဖိအိၣ်ဝဲလီၤ. လၢကတီၢ်အံၤကလံၤအူတၢ်ဆူၣ်ဒိၣ်မးအဃိ ကျိဖးဒိၣ်မ့ၢ်လီၤဘၣ်မ့ၣ်အူမ့ၢ်အီၣ်ကွံာ်န့ၣ် ဟံၣ်တဖျၢၣ်ဒီးတဖျၢၣ်အိၣ်ဘူးလိာ်သးအဃိ အူအီၣ်ခီဝဲတဖျၢၣ်ဆူတဖျၢၣ်သ့ဝဲအဂ့ၢ်တဲဝဲန့ၣ်လီၤ. ဝ့ၢ်ကီးတရံးအကပိာ်ကပၤဒီး ဝ့ၢ်ပူၤတၢ်လီၢ်တနီၤလၢသုးကီၣ်ကးဆီလီၤအသုးတၢ်လီၢ်တဖၣ် ဘီၣ်သိၣ်ဝါသုးကျိၤဒီး PDF တဖၣ် ဖဲလါဒံၣ်စ့ဘၢၣ် 1 သီအနံၤန့ၣ် စးထီၣ်ထီၣ်ဒုးဝဲဝံၤအလီၢ်ခံ လၢကီးတရံးတၢ်ဒုးကဲထီၣ်တဘျုးဃီဝံၤ လီၢ်ကဝီၤကမျၢၢ်အါတက့ၢ်ဘၣ်ဃ့ၢ်ပူၤဖျဲးအသးလီၤ. လၢတၢ်န့ၣ်အဃိ ဝ့ၢ်ကီးတရံးအပူၤဟံၣ်တဖၣ်ဘၣ်တၢ်လဲၤအိးထီၣ်ဟံးန့ၢ်တၢ်ဖိတၢ်လံၤ ဘၣ်တၢ်လဲၤမၤဟးဂီၤဒီး ဘၣ်တၢ်ဒွဲၣ်အူအီၣ်ကွံာ်ဝဲအိၣ်အသိး ဖဲလါဒံၣ်စ့ဘၢၣ် 2 နွံတနွံအပူၤစ့ၢ်ကီး လၢကီးတရံးဝ့ၢ်ကဝီၤဒ့နီၣ်ဂံၢ် 7 အပူၤ ဟံၣ်တဖၣ် သုးကီၣ်ကးအသုးဒွဲၣ်အူမၤဟးဂီၤကွံာ်ဝဲအိၣ်အဂ့ၢ် တၢ်ဒီသဒၢသုးတကပၤတဲဝဲန့ၣ်လီၤ.